ကဲ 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 နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, ဖဲမကၢၤတယံာ်တမီၢ်ဘၣ်နီၤ တဲသကိးဘၣ်တၢ်ဒီးပုၢ်တဂၤလၢအဝဲကဲဝဲယိၤသုး, ယတပာ်ဖျါဂုာ်သုအမံၤအသၣ်ဘၣ်. အဃိသတးဒီးန့ၣ် အဝဲ တဲပျးဝံၤယၤဘၣ်ဃးဒီးပှၤလၢအဟဲစံၣ်နုာ်ဃီၤသ့ၣ်တဖၣ်နီၤ တၢ်မၤနီၣ်နီၣ်ဂံၢ်နီၣ်ဒွးန့ၣ် ဖဲမုၢ်ဂီၤလီၤနီၤ. ဖဲမုၢ်ဂီၤ 7 နၣ်ရံၣ်န့ၣ် တဲဝဲဒၣ်ပှၤနီၣ်ဂံၢ်န့ၣ် အိၣ်ဝဲဒၣ်ခါခါအံၤ 677 ဂၤလံ. ပှၤလၢအစံၣ်ဖျိးထီၣ်ဝဲဒၣ်လၢ KK Park သ့ၣ်တဖၣ်န့ၣ် ယဆိကမိၣ်သး ဂ့ၤဂ့ၤန့ၣ် ဒုးတၢ်လီၢ်ဖဲန့ၣ်ဒီး တၢ်တမ့ၢ်အိၣ်ထဲ KK Park တခါအံၤ အိၣ်တဘျုးတီၤညါ. အဃိသတးန့ၣ် မ့ၢ်ပလ့က့ၣ်ထီၣ်ပူၤ ကိးခါဒဲးကိးတီၤဒဲးဒုး ယကနၣ်ဃီ နမၤတနၢၤလၢၤဘၣ်. အဝဲတဲပျးယၤဖဲမုၢ်ဂီၤန့ၣ် ထဲ 7 နၣ်ရံၣ်လီၤ. ပှၤနီၣ်ဂံၢ်လၢဘၣ်တၢ်ဖီၣ်ဝဲဒၣ်ချုးန့ၣ် ခဲလၢာ် 677 ဂၤလံ. 677 ဂၤ, ခဲလၢာ်န့ၣ် ပှၤကလုာ်န့ၣ် အိၣ်ဝဲဒၣ် 16 ကလုာ်, ခီပညီကီၢ် 16 ဘ့ၣ်န့ၣ်လီၤ. ကီၢ် 16 ဘ့ၣ်န့ၣ် ကီၢ်လၢဟူန့ၣ်အါကတၢၢ်လီၤ India 308 ဂၤ, ဝံၤဘျီန့ၣ် တရူးတၢ်တခါန့ၣ် 137 ဂၤ, ဝံၤဘျီန့ၣ် ဆူမဲာ်ညါတဒူၣ်န့ၣ် Vietnam 78 ဂၤ, ဝံၤဘျီန့ၣ် Africa 38 ဂၤ, ဝံၤဘျီန့ၣ် Ethiopia ပှၤကပလံးဖိသ့ၣ်တဖၣ် 33 ဂၤ, Indonesia 26 ဂၤ, Pakistan 26 ဂၤ, Nepal အဂၤ 10, ယိၤန့ၣ် ယဲၢ်ဂၤ. အနီၢ်ကီၢ်မ့မ့ၢ်လၢယိၤန့ၣ် အဝဲဒၣ်ပုၢ်တဂၤတဲယၤလၢ တဲဝဲဒၣ်ယိၤန့ၣ် အနီၢ်ကီၢ်န့ၣ် အအါန့ၢ်ကလုာ်ဂၤကတၢၢ်လီၤ. တၢ်မ့ၢ်တၢ်ခီန့ၣ်ဒီး အသုဝဲသ့ၣ်တဖၣ်ဟဲက့ၤခီနုာ်ဃီလၢကစၢ်ထံကစၢ်ကီၢ်ကဲန့ၣ် တၢ်စံၣ်ဝဲဒၣ်သ့မး, လီၤမူလီၤမၢ်လွဲၤလၢကၠီ ပှၤချုးယဲၢ်ဂၤလီၤ တဲဝဲဒၣ်. ဝံၤဘျီန့ၣ် ကါနၤ ယဲၢ်ဂၤ, Sri Lanka လွံၢ်ဂၤ, Philippines လွံၢ်ဂၤ, ပယီၤပာ်က့နၤ သၢဂၤ, ဝံၤဘျီန့ၣ်ဒီး Kazakhstan ခံဂၤ, Bangladesh ခံဂၤ, ဝံၤဘျီန့ၣ်ဒီး Taiwan န့ၣ် တဂၤန့ၣ်လီၤ. ခဲလၢာ်န့ၣ် ပှၤနီၣ်ဂံၢ် 677 ဂၤ ဖဲမုၢ်ဂီၤ 7 နၣ်ရံၣ်လီၤနီၤ. ခါခါအံၤခီန့ၣ်ဒီး လၢယိၤကီၢ်န့ၣ် ခီယကကွၢ်ထံၣ် ခါခါအံၤယိၤကီၢ်မုၢ်ဃ့ၢ်လီၤ 1 နၣ်ရံၣ် 14 မံးနံးလံ. ယဆိကမိၣ်သးကအါထီၣ်ဒံး အဃိသတးဒီးန့ၣ် ဘၣ်တၢ်တယာ်ဝဲဒၣ်လၢ တနံၤညါအံၤဒုးကတုၤလၢလါကထိလီၤ ပှၤလၢအဟဲစံၣ်ဃီၤသ့ၣ်တဖၣ်န့ၣ်မး, တနံၤညါကတုၤလၢအကထိဒုးလီၤတံၢ်လီၤ. ဒီးအဝဲတဲအါထီၣ်ဂုၤကဒီးယၤတခါကဒီး တဲဝဲဒၣ်ဖဲပှၤသ့ၣ်တဖၣ် ပှၤအဂၤ 600 ဘျဲၣ်လၢအဟဲစံၣ်ဃီၤအံၤန့ၣ် တနီၤနီၤန့ၣ်ဒီး စံၣ်ကၠီၤပာ်စ့ၢ်ကီးဝဲဒၣ်ဒီးကျိၣ်ဒီးစ့, ပာ်ဒီးကျိၣ်ပာ်ဒီးစ့သ့ၣ်တဖၣ် အဃိန့ၣ် တဲဝဲဒၣ်လၢယိၤပကီၢ်လၢ ယိၤပကီၢ်လၢ นอกเครื่องแบบ တၢ်လၢ นอกเครื่องแบบ န့ၣ် ပှၤမၤတၢ်ဒ်သိးဒီးဘံၣ်ဘၢတစိၢ် ပှၤလၢ တကူတကးအ uniform ဘၣ်သ့ၣ်တဖၣ်န့ၣ် မ့ၢ်ပှၤထၢၣ်မ့ၢ်ပှၤမီၤဝံၤဘျီန့ၣ်ဒီး လီၤဂာ်ဘၣ်ယၤလၢတဲဝဲဒၣ် ဟံးပှၤကျိၣ်ပှၤစ့အိၣ်က့နၤ န့ၢ်ဝဲဒၣ်စ့ လၢအကကွဲၢ်ညါ လီၤဂာ်ဘၣ်ယၤ အဃိသတးဒီးတၢ်တခါန့ၣ်ဒုး မ့ၢ်ဝဲဒၣ်တၢ်မၤဟးဂီၤဝဲဒၣ်ပၢၤကီၢ်သ့ၣ်တဖၣ်အမံၤအသၣ်လီၤ. တၢ်မ့ၢ်တၢ်ခီန့ၣ်ဒီး တဲဖျါတသ့ဘၣ်တဲဝဲဒၣ် ဒီးမ့ၢ်လီၤ တၢ်တခါန့ၣ်ဒုး ပတၢ်ပၢသ့လီၤ. အဃိသတးဒီးန့ၣ်ဒုး တၢ်အိၣ်အါမံၤတၢ်အိၣ်အါမျိုးလီၤ. ဒီးပှၤကဟဲစံၣ်ဃီၤန့ၣ်ဒုး တယာ်ကွၢ်န့ၣ်ဒုး တနံၤညါကအါထီၣ်ဒံး ဒီးကကတၢၢ်ထဲယၤ တကတၢၢ်ထဲယၤဒုး ပတဲတသ့ဒံးဘၣ်. မ့ၢ်ကအါထီၣ်ဒံးဆူမဲာ်ညါကွ့ၢ်ကွ့ၢ်ဒံးဧါဒုး ပတဲတသ့ဘၣ်. ယဆိကမိၣ်ဒၣ်လၢကအါထီၣ်ဒံးတၢ်လီၤ. တုၤလၢပှၤသ့ၣ်တဖၣ်န့ၣ် လၢာ်တစုလီၤ. အစှၤကတၢၢ်န့ၣ်ဒုး တရူးကအိၣ် 132 ဂၤလီၤဒုး အလဲၤသးတသ့ဘၣ်. တရူးန့ၣ် ကထဲန့ၣ်လီၤဒုး အလဲၤသးတသ့ဘၣ်. ယဆိကမိၣ်သးဘၣ်တဘၣ် သုဝဲက ဟးအိၣ်လၢတၢ်လီၢ်အဂုၤအဂၤသ့ၣ်တဖၣ် ကအိၣ်ဂီၢ်မုၢ်ဂီၢ်ပၤက့လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်မၤနီၣ်မၤဃါ ဖဲမုၢ်ဂီၤ 7 နၣ်ရံၣ်လီၤနီၤ. ပှၤနီၣ်ဂံၢ်ခဲလၢာ် 677 ဂၤန့ၣ်လီၤ. ကကဲမုၢ်ဃ့ၢ်လီၤ 1 နၣ်ရံၣ်ဘျဲၣ်လံဒုး ကအါထီၣ်ဒံး. အဝဲန့ၣ်ဒီး မ့ၢ်ဝဲဒၣ် တၢ်မၤနီၣ်မၤဃါ လၢအဝဲဒၣ်ယိၤသုးပှၤဘၣ်မူဘၣ်ဒါသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဂုာ်တမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.